Okay နီၤ, ဟါလၢအဂ့ၤ ဒီပုၢ်ဝဲၢ်သ့ၣ်, အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနံၤညါဒုး တၢ်လၢအလီၤတိၢ်လီၤဆီဒုးတအိၣ်ဘၣ်နီၤ, အိၣ်ဝဲဒၣ်လၢ ခဲပာ်ဖျါန့ၢ်သုဒီပုၢ်ဝဲၢ်ဘၣ်ဃးဝဲဒၣ်လၢ အဝဲတထံၣ်န့ၣ်ဘၣ်ဃးဝဲလၢ BGF ဒီးပယီၤသုးတၢ်ဟူးတၢ်ဂဲၤ, အတၢ်ဟူးတၢ်ဂဲၤဒုး ပကထံၣ်လၢတၢ်ကစီၣ်ဝဲၤကျိၤသ့ၣ်တဖၣ်နီၤ, လီၤဆီဒၣ်တၢ်သုးက့တၢ သုးက့ယဲၢ် ဒီးအဝဲဒၣ်သုးက့ဃုသ့ၣ်တဖၣ်နီၤ, တၢ်ဒုးဒုးဆူၣ်သပှၢ်ကတၢၢ်လီၤ. အဃိသတးန့ၣ် ဘၣ်ဃးလၢတၢ်ဒုးကစီၣ်အဂ့ၢ်အကျိၤဒုး ယတပာ်ဖျါန့ၢ်သုလၢၤဘၣ်နီၤ, ဘၣ်မနုၤအဃိလဲၣ် ဒီပုၢ်ဝဲၢ်သ့ၣ်တဖၣ်ပာ်ဖျါထီၣ်ဝဲန့ၣ် အလၢပှဲၤလၢာ်လံ. အဃိသတးဒီး တၢ်ကစီၣ်န့ၣ် ယဒိးန့ၢ်ဘၣ်အိၣ်ဒီဒူၣ်ညါ သနာ်က့ဒီး တချုးသဒါဘၣ်အဃိ ယပာ်လီၤတချုးဘၣ်နီၤ. အဃိသတးဒီးအဝဲ တၢ်ကစီၣ်သ့ၣ်တဖၣ်ဒီးလီၤတိၢ်လီၤဆီတအိၣ်ဘၣ်, အိၣ်ဒီးတၢ်ဒုးကစီၣ်သ့ၣ်တဖၣ်လီၤနီၤ. သနာ်က့ဒီး ပမ့ၢ်တဲတၢ်ကတိၤလၢအဖုၣ်န့ၣ် တၢ်ဒုးတၢ်ယၤဆၢကတီၢ်ခဲဒုး ထံဒုးနဝဲးယၤဝဲးလိာ်သးဒုး တၢ်ထံဒုး တၢ်သံတၢ်ပှၢ်ဒုးအိၣ်ခံပာ်လၢာ်လီၤနီၤ. သနာ်က့ဒီး ပကလဲၤဝဲလၢတၢ်ဂ့ၢ်တၢ်ကျိၤတနံၤညါလၢအရ့ဒိၣ်တခါန့ၣ်ဒ်အံၤနီၤ. လၢအပူၤကွံာ်န့ၣ် ပသ့ၣ်ညါဘၣ်ဖဲစးသီအတီၢ်ပူၤန့ၣ်နီၤ, အဝဲဒၣ် BGF ပှၤဘၣ်မူဘၣ်ဒါအခိၣ် မီၢ်သိးဒီးကၠါဘလူနီၤ, ကၠါဘလူန့ၣ် လၢညါန့ၣ်မ့ၢ်ပှၤလၢဖံးအီၣ်မၤအီၣ်တၢ်လၢကီၢ်ဆၢလီၤနီၤ, ဖဲမၠၣ်ဝတံၤမဲၢ်စီးတၢ်တဖုတခီန့ၣ်နီၤ. သနာ်က့ဒီးခဲဝဲက့ၤမၤသကိးဒီး BGF ဒီးအဝဲသ့ၣ်လဲၤထီၣ်ဃုလ့ၣ်လၤဝဲဒၣ် ရံးကိးဝဲဒၣ်တၢ်လၢသုးက့ဃုဟီၣ်ကဝီၤသ့ၣ်တဖၣ်နီၤ, လၢတၢ်လဲၤကလဲၤဃုလဲၤက့ၤဝဲဒၣ်ဒီး ပကတဲယၤလဲၣ် ပယီၤသုးသ့ၣ်တဖၣ်နီၤ. ပမ့ၢ်ကွၢ်လၢမီၢ်သိးပှၤလၢသုးက့ဃုတကပၤအီၤဒ်န့ၣ် အါတက့ၢ်လၢတၢ်ဘၣ်သဂၢၢ်လိာ်သး အိၣ်ခဲခဲအံၤလီၤနီၤ, ဘၣ်သဂၢၢ်ခးလိာ်သးလၢညါဒီးတလၢာ်ဘျီဘျီ, ကဒံဒါခးလိာ်သးဒီးအဝဲကီၢ်သူလ့ၤ ဒီးအဝဲသ့ၣ် ဟူးဂဲၤလၢသုးက့ဃုတကပၤနီၤ. အဃိသတးဒီး အဝဲသ့ၣ်တၢ်ဟူးတၢ်ဂဲၤအိၣ်ဝဲလၢတကပၤ, ဒီးအဝဲသ့ၣ်တၢ်ဆီၣ်သနံးဝဲဒၣ် အဝဲပပှၤကလုာ်လၢအိၣ်ဝဲဒၣ်သဘျ့သ့ၣ်တဖၣ်, အဃိသတးဒီးအဝဲသ့ၣ်အိၣ်ဝဲဒၣ်မုာ်မုာ်ခုၣ်ခုၣ်သ့ၣ်တဖၣ်န့ၣ် အဝဲသ့ၣ်တၢ်ဆီၣ်သနံးပာ်ဖှိၣ်ဝဲသးဒီးပယီၤသုးမုၢ်ဒိၣ်အဃိ, ဒီးအဝဲသ့ၣ်လဲၤဃိထီၣ်ဃုလီၤဝဲလၢတၢ်ဂ့ၢ်တၢ်ကျိၤမတၤဒ်လဲၣ်အီၤဒ်န့ၣ် ပတသ့ၣ်ညါထွဲခဲလၢာ်ဘၣ်. ဒ်လဲၣ်ဒ်လဲၣ်ဒီး တၢ်မၤသကိးတၢ်ဒီးသုးပယီၤမီၤစိရိၤတဖုအံၤလၢ အရၢၢ်အစၢၢ် ပှၤလၢမၤသကိးတၢ်ဒီးအီၤဒီး မ့ၢ်ပှၤရၢၢ်ပှၤစၢၢ်စ့ၢ်ကီးလီၤနီၤ. ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်လၢ BGF အသုးရူးမဲခိကျၢၢ်ဒီးမ့ၢ်ဂ့ၤ, ပှၤလီၢ်ဆ့ၣ်နီၤနီၤ, အပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, ဒီးအပှၤဘၣ်မူဘၣ်ဒါနီၤ, ဒ်ပသ့ၣ်ညါဘၣ်ဝဲ ဥက္ကဋ္ဌ အဝဲကဲဝဲဒၣ်အပှၤဘၣ်မူဘၣ်ဒါ ကၠါလီၤမီၤဆံၣ်သူးသ့ၣ်တဖၣ်န့ၣ်နီၤ, အိၣ်ဒီးသ့ၣ်တၢ်တပီသကိးလိာ်သးလၢပသ့ၣ်ညါဝဲဒၣ်လၢ မုၢ်နံၤခံ တၢ်ဆၢကတီၢ်မ့ၢ်အိၣ်ဒီးအဝဲသ့ၣ်လၢမ့ၢ်ချုးက့ၤန့ၣ် သ့ၣ်ကစၢ်ကဂဲၤဆၢထၢၣ်ဒီးကတီၢ်ခိၣ်ရိၣ်မဲလၢကစၢ်, ဒီးကဟူးဂဲၤဝဲလၢတၢ်ဒုးအမဲာ်သၣ်န့ၣ်နီၤ, ပှၤအိၣ်လၢဟီၣ်ကဝီၤဖဲန့ၣ်တဖၣ်မ့ၢ်ဒၣ်အပှၤလီၤနီၤ, တဲကသွံဝဲဒ်န့ၣ်. သနာ်က့ဒီး တဘျုးသီလံနီၤ, ယတတဲဘၣ် ယဆိကမိၣ်လၢကမ့ၢ်ဒၣ်တၢ်ကတိၤဃီလံ အဝဲဒၣ်တၢ်ကတိၤဝဲဒၣ် တဘျီတခီၣ်န့ၣ် ဝဲဟဲဝးထီၣ်ဖၠါတၢ်အိၣ်မး ဝဲဟဲဆီဒၣ် ဝဲဟဲတဲဒ်သိးပကတဲနၢ်ကၠိတၢ်အိၣ် သနာ်က့ဒီး က့ၤဃုသ့ၣ်ညါဃုပလိၤန့ၣ် တဲအဝဲလီၤတံၢ်လီၤနီၤ. ဘၣ်တဘၣ်န့ၣ် ဆံၣ်သူးဒီးမီၢ်သိးန့ၣ် အကစၢ်ကဆၢထၢၣ်ဂ့ၤလၢကစၢ်နီၤ. ဘၣ်မနုၤအဃိလဲၣ်န့ၣ် ဘၣ်ဃးဒီးမီၤတ့ၤဝ့တၢ်ဂ့ၢ်နီၤ, အဝဲပယီၤသုးဖိကီၢ်ဆၢ သုးရ့ၣ် အဝဲ 1011 1012 အပှၤလၢအဝဲ အသုးဒ့လၢမ့ၢ်ဝဲဒၣ်မီၤတ့ၤဝ့သုးဒ့န့ၣ်နီၤ, လၢအဝဲအိၣ်ဝဲဒၣ်ဖဲကၠဲမရဲတီၢ်ထံစုတၢ်လီၢ်ဖဲဖဲန့ၣ်, အဝဲအိၣ်ဖဲထံစုလီၢ်ပူၤတၢ်လီၢ်န့ၣ်နီၤ, ပှၤတနီၤတဲလၢအဘၣ်ဒိ ပှၤတနီၤတဲဝဲဒၣ်လၢအသံနီၤ, သနာ်က့န့ၣ် မီၤတ့ၤဝ့န့ၣ် အတသံဘၣ်နီၤ, အတဘၣ်ဒိဘၣ် အအိၣ်ဒံးလီၤ. သနာ်က့န့ၣ် ဖဲတၢ်လဲၤထီၣ်ဆီတလဲက့ၤအပျဲၢ်ဖဲဖဲယိၤကျါသဝီတဘျီန့ၣ် အကါဒံးဘၣ်တၢ်ခးအီၤ သနာ်က့ကစၢ်တပာ်ဘၣ်နီၤ. ဘၣ်မနုၤအဃိလၢတပာ်ဘၣ်တၢ်ဂ့ၢ်ဝဲန့ၣ်ဒ်လဲၣ်န့ၣ် မီၤတ့ၤဝ့အဖါတံၢ်န့ၣ်တဲအီၤဒ်အံၤနီၤ, နဆၢကတီၢ်ခဲအံၤဟးထီၣ်က့ၤလၢ BGF တၢ်ဖံးတၢ်မၤ, ဒီးက့ၤပာ်ဖှိၣ်က့ၤသးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, မ့တမ့ၢ်ဘၣ်တခီဒီး ထုးထီၣ်က့ၤနကျိၣ်နစ့ နတၢ်ထူးတၢ်တီၤသ့ၣ်တဖၣ် လၢအိၣ်ဒီးနၤဒီး သုသဒၢကွံာ်နလီၢ်နကျဲ လၢခူပူၤဝ့ၢ်ပူၤတၢ်လီၢ်တီၤတီၤနီၤ. သနာ်က့မီၤတ့ၤဝ့န့ၣ် အဝဲသမၢဝဲလီၤနီၤ, သမၢဝဲဒီးအဝဲမၤတၢ်တၢ်လီၤနီၤ. ဒ်န့ၣ်အသိးစ့ၢ်ကီးပသ့ၣ်ညါဘၣ်လၢ အတဲထွဲဝဲဒၣ်ဒ်အံၤနီၤ, သးမ့ၢ်ဘၣ်က့ၤမၤသကိးတၢ်ဒီးကီၢ်သူလ့ၤန့ၣ် တဲဝဲဒၣ် သးကွံာ်န့ၢ်ပယီၤခံန့ၣ် သၣ်တၢ်အီၤနီၤ, အဝဲန့ၣ်အကစၢ်တဲဝဲလီၤနီၤ. အဃိသတးဒီးဒ်လဲၣ်ဒ်လဲၣ်ဒီး အကျဲဒီးကစၢ်လၢဃုထၢဝဲဒၣ်လီၤ. ဒီးသုးက့တၢဟီၣ်ကဝီၤပူၤစ့ၢ်ကီး ဖဲဖဲန့ၣ် ပသ့ၣ်ညါဘၣ်စ့ၢ်ကီးလၢအဝဲသ့ၣ်ခဲအံၤမၤပျံၤမၤဖုးဒူသဝီဖိ, ဒီးအဝဲသ့ၣ်န့ၣ်နာ်လီၤသးတဲဝဲလၢ ပှၤခးအီၤသ့ၣ်တဘူၣ်ဘၣ်. သနာ်က့ဒီးတၢ်ခးလိာ်သးဒီး ပှၤတအဲၣ်ဒိးခးနီတဂၤဘၣ်. ခီဖျိလၢအဝဲသ့ၣ်ဟံးဝဲဒၣ်တၢ်ဒီသဒၢလၢကမျၢၢ် ဒီးဟံးန့ၢ်ဆူၣ်ဝဲကမျၢၢ်တၢ်ဖိတၢ်လံၤခဲအံၤခဲအံၤလီၤ. ဒီးမၤဒူမၤဃံးအသးဖဲဖဲန့ၣ် အိၣ်စ့ၢ်ကီးဒီး ပှၤဟူးဂဲၤဖဲန့ၣ်တနီၤနီၤ, အဝဲတမ့ၢ်လၢကဲသုးယံၤဘၣ်, တမ့ၢ်လၢကဲမတၤလဲၣ်မတၤလဲၣ်ဘၣ်, အိၣ်ဖဲ အဝဲဒၣ်တဘူးတယံၤဒီး BGF ဟီၣ်ကဝီၤဖဲန့ၣ် တနီၤအကျါ အဝဲသ့ၣ်ဟးမၤပျံၤမၤဖုးဒူသဝီအိၣ်ထီၣ်ဝဲစ့ၢ်ကီးန့ၣ် ဒူသဝီဖိသ့ၣ်တဖၣ် တဲဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤနီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ်ဒီး ပထံၣ်ဘၣ်ဝဲဒၣ်လၢအကလုာ်လုာ်ကပာ်ပာ်အမဲာ်ညါနီၤ. BGF အကျဲဒုးဘူးအီၤလၢကကတၢၢ်လံ. အဃိသတးဒီးဒုး အဝဲသ့ၣ်တၢ်တိာ်ပာ်အိၣ်ဝဲဒၣ်အသိးလီၤနီၤ. ကျဲလၢတချုးလၢကတၢၢ်ဘၣ်ဒီး အဝဲသ့ၣ်ဒုး တနီၤအကျါဒုးကပာ်ဝဲလၢပှၤဂ့ၤကျါ, တနီၤအပၢ်ဒုး တနီၤအကျါဒုး ကမၤဝဲလၢကစၢ်တၢ်ဃုထၢ, ဒီးအဝဲသ့ၣ်ပာ်လီၤသးဒ်သိးဘီၣ်သိၣ်တဒု တချုးလၢသံဘၣ်ဒီး ကအ့ၣ်ဟီၣ်ခိၣ်တမီၤလီၤနီၤ. အဝဲသ့ၣ်တၢ်ပာ်သးအိၣ်ဒ်န့ၣ်. အဃိသတးန့ၣ် ဒီပုၢ်ဝဲၢ်သ့ၣ်တနံၤညါ တၢ်ကစီၣ်လၢအလီၤတိၢ်လီၤဆီလၢ အဒိၣ်အမုာ်တအိၣ်နီတခါဘၣ်. အိၣ်ဝဲဒၣ်လၢယတဲသကိးတၢ်ယကလီၤ. အဃိသတးဟဲတဲဘၣ်ဒီပုၢ်ဒီဝဲၢ်ဒ်လီၤ. ပမ့ၢ်ကွၢ်လၢမုၢ်သဲးသုးက့သၢဒီးသုးက့ခံဒီးသုးက့ယဲၢ်တကပၤစ့ၢ်ကီးန့ၣ် ပယီၤသုးသ့ၣ်တဖၣ် အပှၤသ့ၣ်တဖၣ်န့ၣ် ဟဲထီၣ်ဝဲအါမးခဲကဲ, ဒီးသုးထီၣ်အသးဒီးအဝဲသ့ၣ်ဆှၢထီၣ်ဝဲတၢ်အီၣ်ဒီးဒူၣ်ဒီထၢစ့ၢ်ကီးလီၤ. သနာ်က့တၢ်ကစီၣ်ဝဲၤကျိၤဝဲဒ်တနီၤပာ်ဖျါထီၣ်ဝဲအိၣ်ဝဲလံ. ပသ့ၣ်ညါဘၣ်ဒ်သိး မဟါကလါထီၣ် 8 သီ လါထီၣ် 9 သီန့ၣ် ဟဲဆှၢထီၣ်တၢ်အီၣ်လၢလၢပှဲၤပှဲၤလီၤ. လၢတၢ်န့ၣ်အဃိန့ၣ် အဝဲဒၣ်ပသ့ၣ်ညါဘၣ်လၢ ဆၢကတီၢ်ခဲအံၤ ဒုၣ်ဒါသ့ၣ်တဖၣ် တၢ်ဆီၣ်သနံးသးအိၣ်ဆူၣ်ဆူၣ်ဒိၣ်ဒိၣ်ကိးကိးလီၤ. အဃိသတးန့ၣ် ဒီပုၢ်ဒီဝဲၢ်တနံၤညါဒီး ယဟဲပာ်ဖျါယသးတဆံးတက့ၢ် ခီဖျိလၢတၢ်ဂ့ၢ်တၢ်ကျိၤလီၤတိၢ်လီၤဆီတအိၣ်ဘၣ်, အိၣ်ဝဲဒၣ်လၢပနၢ်ဟူဘၣ်လၢ BGF တဖၣ် အဝဲသ့ၣ် မုၢ်နံၤကျဲလီၢ်ခံကတၢၢ်အံၤ မ့ၢ်တန့ၢ်လၢၤဘၣ်တပှၢ်တၢၢ်န့ၣ် အဝဲသ့ၣ်ကတပျုာ်ဖးဒိၣ်တၢ်တဝီအံၤလီၤ လၢကျိၤလၢကျါနီၤ. ဒ်လဲၣ်ဒ်လဲၣ်ဒီး အခဲဒီးအဝဲသ့ၣ်လၢတနီၤအကျါ လၢအခိၣ်အနၢ်လၢကပိာ်ထွဲထီၣ်အသး ဒီးမုၢ်လၢ်တၢ်လၢအဝဲဒၣ်ခိၣ်နၢ်လၢ NCA ခိၣ်နၢ်ကျါသ့ၣ်တဖၣ်န့ၣ် အဝဲသ့ၣ်မုၢ်လၢ်တၢ်အိၣ်တနီၤစ့ၢ်ကီး, သနာ်က့ဒီးအဝဲသ့ၣ်ဆၢထၢၣ်တခီတၢၤလၢပယီၤအိၣ်န့ၣ်အိၣ်တပၤစ့ၢ်ကီး. သနာ်က့န့ၣ် တၢ်ဂ့ၢ်ကီအိၣ်တခါဒီး တၢ်ပနီၣ်တဲသုဒီပုၢ်ဝဲၢ်နီၤ, တဲပၠးသုလၢဘၣ်ဃးလၢ BGF န့ၣ် တနီၤနီၤန့ၣ် မိၣ်သးဟးထီၣ်ဒၣ် အဝဲသ့ၣ်မိၣ်သးဟးထီၣ်ဝဲဒၣ်လၢ အသုးတၢ်လီၢ်န့ၣ် ခီဖျိလၢတၢ်ဖီၣ်ဃံးဝဲသ့ၣ်ဒ်လဲၣ်နီၤ, သုးဖိတဂၤ, သုးဖိတဂၤလၢပှၤသူအီၤတသ့လၢၤဘၣ်လိၤလိၤန့ၣ်နီၤ, ကဲကဒီးအိၣ်တီၢ်အံၤလၢစုရံၤခီၣ်တဂ့ၤအီၤန့ၣ် မ့ၢ်ဟးထီၣ်လၢ BGF တၢ်ကရၢကရိန့ၣ် ကဘၣ်ဟ့ၣ်ဝဲဒၣ်စ့အီၣ်လီၤကလီၢ် 10 နီၤ, စ့ပယီၤ. ဒီးမ့မ့ၢ်လၢအိၣ်ဒီးလီၢ်လၤသ့ၣ်တဖၣ် စးထီၣ်ဝဲဒၣ်တပျ့ၤ တုၤလၢဆၣ်သၢဖျၢၣ်န့ၣ် အဝဲကဘၣ်ဟ့ၣ်ဝဲဒၣ်အကလီၢ် တုၤလၢ 100 အဃိသတးဒီး ဘၣ်တၢ်ဖီၣ်ဃံးအဝဲသ့ၣ်ဒ်န့ၣ်အဃိဒီး လၢဟံၣ်ဖိဃီဖိတကပၤစ့ၢ်ကီး ခီဖျိလၢတၢ်ဖံးအီၣ်မၤအီၣ်အကျိၤအကျဲသ့ၣ်တဖၣ်အဂုၤအဂၤတအိၣ်လၢၤဘၣ် တနီၤနီၤန့ၣ် ဃုထၢကျဲဒ်န့ၣ်ဒီးအိၣ်တီၢ်ဝဲစ့ၢ်ကီးတနီၤ, တနီၤနီၤဒီးဖံးအီၣ်မၤအီၣ်တမုာ်ဘၣ်ဒီး ဃုတၢ်မၤလၢအဘီၣ်ဒီး ဆိကမိၣ်တၢ်လၢအဖုၣ်ဒီးယဲန့ၣ်အိၣ်တနီၤ. ခဲအံၤပသ့ၣ်ညါဘၣ်စ့ၢ်ကီးလၢ ခီတီၢ်ပူၤမၠဲၣ်ကၠံမူၤပူၤစ့ၢ်ကီးန့ၣ်နီၤ, ပှၤနုာ်လီၤကဲသုးဒီဒူၣ်ဒီး လဲၤငါန့ၢ်ဝဲဒၣ်နီၤ, လဲၤလံၣ်ဝဲလဲၤလီန့ၢ်ဝဲဒၣ်ဒီးပှၤလဲၤပိာ်ခံဝဲအိၣ်တနီၤနီၤ, ဒီးဟးကွဲန့ၢ်လွဲန့ၢ်ပှၤကညီ လီၤဆီဒၣ်တၢ်လၢအဝဲဟးတဲဂုာ်ဝဲဒၣ်လၢညါ, ဟးတဲဂုာ်ဝဲဒၣ်ပှၤဖိဒံဖိသၣ်တနီၤနီၤ သုမိၢ်သုပၢ်လၢညါန့ၣ် ဘၣ်တၢ်မၤနၢၤအီၤလၢကီၢ်သူလ့ၤ ကၠဲအံၤ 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 ဒ်သိးပှၤဖိဒံဖိသၣ်သ့ၣ်တဖၣ်ကနုာ်လီၤဝဲဒၣ်ဆူ BGF အသုးကရၢပူၤန့ၣ် အဝဲသ့ၣ်ဟးလံၣ်ဟးလီန့ၢ်ဝဲယဲန့ၣ်အိၣ်, ဒီးမ့ၢ်တၢ်စ့ၢ်ကီးလီၤ တနီၤနီၤဒီး အမုၢ်ဂၢ်ဖါတံၢ်တနီၤနီၤဒီးဆဲးကျိးဝဲစ့ၢ်ကီး တဲဝဲလၢမၢတဲစၢၤန့ၢ်အဝဲသ့ၣ်လၢတၢ်ကစီၣ်နီၤ, သနာ်က့ဒီးတနီၤနီၤ အဝဲပှၤဒိၣ်ထီၣ်သီသ့ၣ်တဖၣ်ဒီး တနၢ်ပၢၢ်တၢ်ထီထီဝဲသ့ၣ်တဖၣ်ဒီး လဲၤပိာ်ကမၣ်ဝဲပှၤခံအိၣ်, အဝဲလဲၤနုာ်လီၤကဲ BGF သုးအိၣ်စ့ၢ်ကီးနီၤ, ခီဖျိလၢတၢ်ကွဲန့ၢ်တၢ်လွဲန့ၢ်လံၣ်န့ၢ်ဝဲသ့ၣ်လၢလၢ ညါအံၤသု ခီဖျိလၢကီၢ်သူလ့ၤအဃိန့ၣ် သုမိၢ်သုပၢ်န့ၣ်ဘၣ်သံ ခီဖျိလၢကီၢ်သူလ့ၤတၢ်ဖံးတၢ်မၤအဃိ လၢတၢ်ကတိၤဒ်န့ၣ်အဖီခိၣ်ဒီး ပသ့ၣ်ညါဘၣ်လၢတနီၤနီၤအကျါန့ၣ် ဘၣ်လဲၤနုာ်လီၤကဲဝဲ BGF လၢတၢ်ကွဲန့ၢ်လွဲန့ၢ်ဝဲသ့ၣ်လၢတၢ်စံးတၢ်ကတိၤအဖီခိၣ်, လီၤဆီဒၣ်တၢ်ပှၤသးစၢ်သ့ၣ်တဖၣ်ဒီး ကွၢ်လီၤ uniform တဂ့ၤနီၤ, equipment ဘိးမတၤဖိဒီး ပှၤတဲဝံၤတဲဝီဒီး ပှၤဟ့ၣ်ဒီး အဝဲ ဒီးကျိၣ်ဖိစ့ဖိနီၤ, အဃိသတးန့ၣ် အဝဲဒၣ်တၢ်တခါအံၤန့ၣ် မ့ၢ်တၢ်လီၤဘၣ်ယိၣ်ဒိၣ်မး, ဒုၣ်ဒါတၢ်ကူၣ်တရံးပှၤန့ၣ် မ့ၢ်တၢ်ဟ့ၣ်ကူၣ် ဒုၣ်ဒါတၢ်ဟ့ၣ်ကူၣ်ဝဲအံၤ ကမ့ၢ်တၢ်ဖီၣ်ပျံၤတၢ်ဖီခိၣ်ဒီးတၢ်ဟ့ၣ်ကူၣ်လီၤဝဲတတီၤတတီၤနီၤ, အဃိသတးဒီး ဒီပုၢ်ဝဲၢ်သ့ၣ်တဖၣ်လၢသုဟးပိာ်ကမၣ်ပှၤခံန့ၣ် ဆိကမိၣ်ဒၣ်မ့ၢ်ထံ, လၢပှၤကညီန့ၣ် တၢ်ခွဲးတၢ်ယာ်အိၣ်ဒ်သိးသိးလီၤ. အဝဲသ့ၣ် ဟဲကွဲလွဲန့ၢ်သုဒ်န့ၣ် သနာ်က့န့ၣ် တလိၣ်ပိာ်အခံတဂ့ၤ, တမ့ၢ်လၢအဝဲသ့ၣ် ကကွၢ်ထွဲသုကတုၤလီၤတီၤလီၤကန့ၢ်ဘၣ်နီၤ, လီၤဆီဒၣ်တၢ်န့ၣ် အဝဲဒၣ် 113 ဒီး 112 အသုးရ့ၣ်နီၤ, အဝဲဒၣ်ပိာ်မီၤဆံး ဒီးအဝဲဖးကၠီၤလဲၣ် ဒီးမီၣ်တ့ၤဝ့ အသုးဒ့သုးရ့ၣ်တဖၣ်န့ၣ် အါတက့ၢ်န့ၣ် ဟးကွဲန့ၢ်လွဲန့ၢ်ဖိသၣ်ဒ်န့ၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် တၢ်ကစီၣ်လၢအဂုၤအဂၤလီၤတိၢ်လီၤဆီတအိၣ်ဘၣ်, အိၣ်ဒၣ်လၢတၢ်ဟဲတဲပၠးသု တၢ်ဂ့ၢ်တၢ်ကျိၤဒ်တဆံးတက့ၢ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲးနီၤ, မ်သုကမၤန့ၢ် ပူဒုပူဒုကိးဂၤဒဲး လၢသုတၢ်ဖံးတၢ်မၤအပူၤမ့ၢ်ဂ့ၤ, လၢသုတၢ်လဲၤတၢ်က့ၤအပူၤမ့ၢ်ဂ့ၤ, သုတၢ်စူၢ်တၢ်နာ်လၢ ကစၢ်လၢသုနာ်အီၤတစူၢ်လၢ်လၢ် ကဖံးကမၤဒီးသု ဂ့ၤဂ့ၤန့ၣ်မ့ၢ်တၢ်ဆၢမုၢ်လၢ်သုစ့ၢ်ကီး, မ့ၢ်တၢ်ဆၢမုၢ်လၢ်ဒီး အဝဲတၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ. တၢ်ဘျုးဒိၣ်မး အိၣ်ဆူၣ်ချ့ကိးဂၤဒဲးနီၤ.